လၢဂ့ၤ, နံၤလၢဂ့ၤ, အကလဲၤန့ၣ် ဟါလၢဂ့ၤ ဂီၤလၢဂ့ၤ နံၤလၢဂ့ၤ ယတၢ်အဲၣ်ဖိ, အဝဲဒၣ် ဒီပုၢ်ဝဲၢ်လၢယအဲၣ်ကိးဒံကိးဂၤဒဲး, လၢအဝဲဒၣ်ဟ့ၣ်ဂံၢ်ဟ့ၣ်ဘါယၤ လၢတၢ်ကစီၣ် ဒီးတၢ်ပဲာ်ထံနီၤဖး, စးထီၣ်လၢမိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံၤ သ့ၣ်တဖၣ်စံးဘျုးသုအဒိၣ်အအါန့ၣ်လီၤ. အတၢ်ကစီၣ်တခါအံၤန့ၣ် တထီဘၣ် ဖုကီၢ်ဖိလၢခးစိး အဝဲဒၣ်ပာ်လီၤဝဲဒၣ်တၢ်ဂီၤတခါနီၤ ဒီပုၢ်ဝဲၢ်နီၤ, တဲဝဲဒၣ်တမ့ၢ်တၢ်ဘၣ်ဆၢဘၣ်တီၤဘၣ် တၢ်ဝဲအံၤန့ၣ် ကဲထီၣ်ဝဲအသးလၢကီၢ်ကၠီၣ်တဲၣ် ဖးတၢၣ် ကီၢ်ရ့ၣ်သၢဘ့ၣ်လၢတၢ်လီၤပျံၤလီၤဖုးလၢတၢ်မၤသံမၤဝီဒီးတၢ်ဂုာ်န့ၢ်က့ၤဝဲကီၢ်ကၠီၣ်တဲၣ် အဝဲဒၣ်ဒီပုၢ်ဝဲၢ်သ့ၣ်ညါလီၤ တၢ်မၤလိသးလၢသုး, တၢ်ထီထီၣ်မၤလိတိလိထီၣ်ဝဲပှၤသုးဖိအသီတဒူၣ်အံၤ, ဒ်သိးတၢ်ကစီၣ်စံးဝဲအသိးလၢ တတူၢ်စူ မဟါတချံယတဲလီၤလံ တတူၢ်စူဒီးတအိၣ်လၢၤလၢ ယိၤအပဒိၣ်တၢ်ပၢတၢ်ပြးဖီလာ်ဘၣ်. ဘၣ်ဆၣ်သနာ်က့ သုးမုၢ်ဒိၣ်ဃီဒီး တပျဲစ့ၢ်ကီးဘၣ်. အအံၤန့ၣ် မ့ၢ်ပဒိၣ်ပပှၢ်န့ၣ် မ့ၢ်အကပယီၤကွံာ် ကတလဲက့ၤ မဲၣ်ထၣ်ဖါထံစံး အတၢ်လီၢ်တၢ်ကျဲအသ့ၣ်ညါဘၣ် နာ်က့ထံဖိကီၢ်ဖိဒီး အီဒါနီၤ, ပှၤလၢအပၢၤထံပၢၤကီၢ်ဒ်အံၤန့ၣ် နကလဲၤဃါဃုာ်နသး နကလဲၤကနၣ်ဃုာ်ဒီးပှၤ BRA လၢအဘှဲၣ်နက့သ့ၣ်တဖၣ်အံၤ အတမ့ၢ်တၢ်လၢအညီဘၣ်. ထံကီၢ်တၢ်ဒုးဝဲန့ၣ် လီၤဒီးသုးဒီးသွ့ တလိၣ်လိၣ်ကန့ၢ်က့ၤန့ၣ် တၢ်ဒုးလၢ ဖးတၢၣ်န့ၣ် န့ၢ်က့ၤဝဲဒၣ်လၢ communist အစိၤ နီၢ်ကီၢ်န့ၣ် ကဲကီၢ်ကၠီၣ်တဲၣ်လီၤ ပှၤဟဲပၢပၢပၢဘျီန့ၣ် စီၤပၤခွံဂၤတဂၤန့ၣ် ဘၣ်မၢလီၤသုးမုၢ်ဒိၣ် ဒုးန့ၢ်ကဒါက့ၤ တၢ်လီၢ်တၢ်ကျဲတဘျုးတီၤ, တၢ်လီၢ်သၢတီၤအံၤန့ၣ် မ့ၢ်ဝဲဒၣ် ပတနီ ယလါ နရါထံဝၣ် ပကွၢ်က့ၤလၢပှၤသုးဖိသံၣ်ဖိ အတၢ်ကၠီၣ်လိတခါအံၤ ပာ်ဖျါထီၣ်မးဝဲလၢ social media ပူၤ, အခီပညီအဲၣ်ဒိးပာ်ဖျါဝဲဒၣ်လၢ ပကနီၤဖးခွဲးဖးဝဲကီၢ်ကၠီၣ်တဲၣ်န့ၣ်လီၤ. ပတကဲလၢပှၤကီၢ်ကၠီၣ်တဲၣ်ဖိလၢၤဘၣ်, ပတဟ့ၣ်လၢယိၤအပဒိၣ်ပၢလၢၤဘၣ်. ကီၢ်ရ့ၣ်သၢဘ့ၣ်အံၤ ပတနီ ယလါ နရါထံဝၣ်ဒီး တၢ်ကီၢ်ကၠီၣ်တဲၣ် နကမၤယါအံၤဒုးတမ့ၢ်တၢ်ညီဘၣ်. ဒ်သိးတဲန့ၣ်နီၤ ကိးဘျီဘျီန့ၣ် ပှၤမၤတၢ်တဒူၣ်အံၤ မၤသံတၢ်ဟဲ မၤဒၢၣ်မၤလီၢ်မၤသံပှၤသုးမုၢ်သံၣ်ဘိဝံၤက့ၤကံၣ်လၢ Malaysia လၢ Malaysia တၢ်အိၣ်ဘူးလိာ်သး, တနီၤနီၤဖျီၣ်လၢ Indonesia, တနီၤအိၣ်လၢက့ၤကံၣ်အိၣ်လၢပီၣ်လဲၣ်ပူၤလၢကဘီပူၤ ပှၤတသ့ၣ်ညါဘၣ်. လၢဃုာ်ဒီးပှၤဒူပှၤသဝီဖိပှၤကၠိဖိသ့ၣ်တဖၣ်လၢအဝဲသ့ၣ်တိလိထီၣ်ဝဲဒၣ်န့ၣ် ဟ့ၣ်ဝဲဒၣ် တၢ်သူၣ်ဒူသးဒူလၢတၢ်မၤသံပှၤကညီလၢတၢ်ဆူၣ်မဲာ်ကဲၤမဲာ်, န့ၣ်မးန့ၣ် နကန့ၢ်ဘၣ်မး နကန့ၢ်ဘၣ်ခိၣ်ဖး, ဒီးနကထီၣ်ဘၣ် နကထီၣ်ကဲဘၣ် ကၠီဒိၣ်တမတီတမတီ, ပကတဲမးဒ်န့ၣ် လၢတၢ်ကစီၣ်ဃီဒုးကွဲးဖုၣ်ကိာ်တဲဝဲဒၣ် ภาพที่ผมลงเป็นภาพจากคลิป อยู่ในพื้นที่สามจังหวัดแน่นอน แต่การฝึกนี้เพื่ออะไร ถ้าไม่ใช่จุดประสงค์ที่ชัดเจน တၢ်မၤလိဝဲအံၤ တဲဝဲဒၣ်နီၤ ပသ့ၣ်ညါလၢ တၢ်ပာ်ဖျါသးမ့ၢ်ဝဲဒၣ်လၢကီၢ်ရ့ၣ်သၢဘ့ၣ်လၢကီၢ်ကၠီၣ်တဲၣ်အကွၢ်တိၢ်ကၠီၣ်ခံန့ၣ်လီၤ. မ့ၢ်တအိၣ်ဒီးတၢ်ပညိၣ်ကွၢ်စိလီၤတံၢ်လီၤဆဲးဘၣ် ဘၣ်မတၤဒ်လဲၣ် ဘၣ်ဒုးအိၣ်ထီၣ်ကလဲၣ်, နတဘၣ်ဃးဒီးပဒိၣ်အပှၤဘၣ်. ပှၤတဒူၣ်အံၤ အဝဲဖျိထီၣ်ဝဲဒၣ်လၢပီနီၣ်အစိၤ โรงเรียน ပီနီၣ်, အဃိသတးန့ၣ် ဘၣ်တၢ်သိၣ်က့ၤသီက့ၤလၢ BRN လၢကဂုာ်က့ၤဝဲဒၣ် ကဒုးကဲထီၣ်က့ၤဝဲဃဲဃဲလံ, အနံၣ်တဘျုးဆံလံ, ဘၣ်ဆၣ်မၤဝဲတလၢတပှဲၤဘၣ်. ခါခါအံၤန့ၣ် အဝဲပာ်ဖျါထီၣ်မၤဝဲတၢ်သူၣ်ဒူသးဒူလၢ အဝဲကဂုာ်န့ၢ်က့ၤဝဲ, ဘၣ်ဆၣ်သနာ်က့ထံကီၢ်အိၣ်ဒီးအကစၢ် နအိၣ်ဘၣ်လၢကီၢ်ကၠီၣ်တဲၣ်ပူၤမုာ်မုာ်ခုၣ်ခုၣ် အိၣ်ဒီးနလိၣ်နပၢ်, ဘၣ်မတၤဒ်လဲၣ်လၢနဘၣ်ပူထီၣ်, ပှၤတဒူၣ်အသးအိၣ်နာ်က့လၢကီၢ်ကၠီၣ်တဲၣ်ပူၤအသးတလီၤဂာ်ပှၤကီၢ်ကၠီၣ်တဲၣ်ဖိဘၣ်. အတၢ်ဆိကမိၣ်တဒ်သိးဘၣ်. အတၢ်ကူၣ်အၢကူၣ်သီအိၣ်ဝဲဒၣ်လၢ ပဒိၣ်ပပှၢ်ဒီး ပကီၢ်ဒီးသုးသ့ၣ်တဖၣ်အဖီခိၣ်, ဒီးပှၤလၢအအဲၣ်ထံအဲၣ်ကီၢ်သ့ၣ်တဖၣ်အဖီခိၣ်ထီဘိတဘိယူၢ်ဃီလီၤ. ပှၤ ပကတဲမး ပှၤမူးစလ့ၣ်ဆံဟးလၢ အဝဲဒၣ်အခိၣ်ကိၤတဖု တၢ်လၢမူးစလ့ၣ်န့ၣ် အိၣ်တဘျုးနံၣ်ကါညါနီၤ, ပှၤလၢအဂ့ၤန့ၣ် အိၣ်ဒီဒူၣ်ဒီထၢ, ဘၣ်ဆၣ်သနာ်က့ ပှၤလၢအတအဂ့ၤဘၣ်ဒ်အံၤတဖုန့ၣ် အိၣ်ဝဲဒၣ်ဒီးအသုးခိၣ် ပှၤလၢအက order ဒီး สั่งการ ကၠီၣ်တဲၣ်ကိးဝဲနီၤ, ကကၠီထီၣ် phone ဒီးကဟ့ၣ်လီၤတၢ်ကလုၢ်န့ၣ် တအိၣ်ဖဲကီၢ်ကၠီၣ်တဲၣ်ပူၤဘၣ်, အိၣ်လၢကီၢ်ချၢ. အဝဲပမ့ၢ်ပဲာ်ထံနီၤဖးန့ၣ် တၢတခါန့ၣ် မ့ၢ်ဝဲဒၣ်တၢ်ဂုာ်ဆူၣ်န့ၢ်က့ၤထံကီၢ် ကီၢ်ကၠီၣ်တဲၣ်ကီၢ်ရ့ၣ်သၢဘ့ၣ်, ခံမံၤတမံၤန့ၣ် ထီဘိတဘိယူၢ်ဃီန့ၣ် ယတဲကိးဘျီ မ့ၢ်ဝဲဒၣ်တၢ်ပျးလီၤဝဲဒၣ် တၢ်စုတၢ်ကဝဲၤလၢအမ့ၢ်မ့ၣ်ပိၢ်သ့ၣ်တဖၣ်လၢအဂံၢ်ဆူၣ်ဘါဆူၣ် ဒ်သိးလၢအဆါဝဲဒၣ်ကန့ၢ်စ့ၢ်ကီး ဒီးတၢ်စုတၢ်ကဝဲၤလၢကျိသ့ၣ်တဖၣ် သၢမံၤတမံၤန့ၣ် ကမ့ၢ်ဘၣ်ဖုးဝဲတၢ်သူၣ်တမံသးတမုာ်ဘၣ် လၢခံလၢညါလၢဖးဝဲဒၣ်တၢ်စံၣ်စိၤတဲစိၤလၢပျၢၤန့ၣ် မ့ၢ်ဝဲဒၣ် ပှၤတကလုာ်အတၢ်သ့ၣ်ညါဘၣ် ကီၢ်ရ့ၣ်သၢဘ့ၣ်န့ၣ် ဘၣ်ဆၣ်သနာ်က့ ကီၢ်ကၠီၣ်တဲၣ် ဒုးန့ၢ်ဝဲ ဒုးကဒါက့ၤန့ၢ်ဝဲဒၣ်ဒီး ကဲဝဲဒၣ်ကီၢ်ကၠီၣ်တဲၣ်အတၢ်န့ၣ်လီၤ. ယကတဲမၤပှဲၤန့ၣ်လီၤ. ဒီပုၢ်ဝဲၢ် တၢ်သမံသမိး သံဒိးသံကွၢ်မ့ၢ်အိၣ် မ့ၢ်အဲၣ်ဒိးဃ့ထီၣ်အါထီၣ် တၢ်ဂ့ၢ်တၢ်ကျိၤဘၣ်ဃးလၢဖးကၢ်တကပၤဂ့ၢ်ကျိၤဒီး comment သ့နီၤ, ပှၤမ့ၢ်ဃ့ထီၣ်ဒီးယက တဲယလဲၣ် ယကပဲာ်ထံနီၤဖးလီၤတံၢ်ကွၢ်တက့ၢ် လၢညါမ့ၢ်တၢ်မနုၤမနုၤယါန့ၣ်နီၤ. အိၣ်ဆူၣ်အိၣ်ချ့ပှဲၤဒီးတၢ်ယူးယီၣ်ပာ်ကဲ.